Okay နီၤ ဟါလၢအဂ့ၤ အိၣ်မုာ်ဆိးပၢၤနီၤ ဂီၤနံၤဟါလၢအဂ့ၤ ဒီပုၢ်ဝဲၢ် မိၢ်ပၢ်ကိးဒံနီၢ်ဂၤဒဲး စဝၤဒံ ဖံနီၢ်မဲာ်ဖီသကိးနီၤ ကဲဒၣ်ဟါညါဖဲတူၢ်လိာ်သးသီဘျီလံနီၤ. တဟါညါအံၤဒုး ယကဟဲတဲနီၤ ပ့ၤဖးနီၤဖးက့ၤဝဲဒၣ် ပကၠီစိလ့အူနီၤ အတၢ်ထိနီၤ တဘျီညါအံၤ တစဲးဖိမ့ၢ်နီၤ. Okay နီၤ ပကွၢ်က့ၤပကၠီစိလ့အူစးထီၣ်မ့ၢ်လၢအထိတဘျီတဘျီတဘျီနီၤ အဝဲဒၣ်န့ၣ် နၢၤဆဲးတဲဝဲသၢဘျီနီၤ ဒီးဒိးန့ၢ်ဘၣ်ဝဲဒၣ်ဘၣ်စ့ဝဲဒၣ်စးယါမ့ၢ်နီၤ. ဒီးဖဲဒၣ်စ့စးယါဝံၤအလီၢ်ခံန့ၣ် ပထံၣ်ဘၣ်လၢပကၠီစိလ့အူန့ၣ် ရှုံးဝဲဒၣ်သၢပွဲ စတဲအံၤမ့ၢ်နီၤ. ပထံၣ်ဘၣ်လၢအထိဝဲဒၣ်ဒီး တၢတၢနီၤ ပတဲလၢအရှုံးမ့ၢ်နီၤ အရှုံးတၢတၢန့ၣ် ဝဲဒၣ်ထိဝဲဒၣ်နါဘံနီၤ. နါဘံန့ၣ် ပကွၢ်ထိဝဲန့ၣ် ပှၤကကျဲးစၢးတပှၢ်အံၤနီၤ ဘၣ်ဆၣ်သနာ်က့ရှုံး ဒီးလၢခံပွဲတပွဲအထိဝဲဒၣ်စ့စးနီၤ ဒီးပကွၢ်စ့ၢ်ကီးဒီးရှုံး ဒီးလၢဖဲအပူၤကွံာ်နီၤ မၤဟါ ထိစ့ၢ်ကီးဒီးကီၤလၤဝါတဂၤအံၤနီၤ အလၢမ့ၢ်ဒၣ် Russia တဂၤန့ၣ်ရှုံး. အဃိသတးန့ၣ်ဒီး ပကွၢ်ဘၣ်လၢ ရှုံးဝဲဒၣ်ပှဲၤထီၣ်သၢပွဲဒံးမ့ၢ်နီၤ. အဃိသတးလၢတၢ်ရှုံးအပူၤန့ၣ်နီၤ ယအဲၣ်ဒိးပ့ၤဖးနီၤဖးက့ၤတစဲးနီၤ ဒီပုၢ်ဝဲၢ်ကိးဒံနီၢ်ဂၤဒဲးနီၤ. ဘၣ်မနုၤဃိလဲၣ်န့ၣ် အကဲဝဲဒၣ်လၢအတၢ်ရှုံးအပူၤန့ၣ် ပမ့ၢ်ကွၢ်ကဒါက့ၤလၢ တၢ်ဒုးသိးထဲသိးဟီဒုးမၤသးတပီဖျါတပီအိၣ်ဘၣ်နီၤ. ဘၣ်မနုၤဃိလၢပစံးဒ်လဲၣ်န့ၣ် ကဲဝဲဒၣ်လၢပကွၢ်လၢအထိဒီး နါဘံန့ၣ်နီၤ နါဘံဒၣ်ထိဝဲန့ၣ် ပကွၢ်လၢအဝဲ အတဘဲလဲၣ်တသးဘၣ်နီၤ ခီပညီဝဲ ပတဲလၢအဘူးတၢ်ဖုၣ်ထီမ့ၢ်နီၤ. အဖုၣ်ထီအဃိသတးန့ၣ်န့ၣ် ပမ့ၢ်ကွၢ်ထံထံန့ၣ် ပှၤဖုၣ်ထီဖးဒိၣ်ညါနီၤ တၢ်လၢပှၤထီန့ၣ် နထိသ့က့ၤန့ၣ် နထိဘၣ်အကီဒိၣ်မး အဃိသတးန့ၣ် လၢလီၢ်ခံတၢဒီး အဝဲရှုံးဝဲဒၣ်လၢအမးနီၤ. ဒီးခံဂၤတဂၤလၢအထိဝဲဒၣ်စ့စးနီၤ ဒီးပမ့ၢ်ကွၢ်လၢထိဝဲဒၣ်စ့စးန့ၣ် အကူၣ်အဆိနီၤတဂၤလီၤတဂၤန့ၣ် ဘၣ်လၢဂီၢ်နီၤ မ့ၢ် balance နီၤ ဖီၣ်လိာ်သးကစီဒီလံ. ဘၣ်ဆၣ်သနာ်က့ခီဖျိလၢ တၢ်တနံၤန့ၣ် အတၢ်ကီတၢ်ခဲအိၣ်ဝဲဒၣ်လၢ အကံလိ ဒီးအ hydration နီၤ အထံန့ၣ်တဘီဘၣ်ဘၣ်အဃိသတးန့ၣ်နီၤ အဝဲနီၤ တၢ်ကီတၢ်ခဲအိၣ်ဒီးဖဲန့ၣ်တထံၣ်နီၤ ခီဖျိလၢ ပတဲလၢအတွေ့အကြုံသ့ၣ်တဖၣ် တၢ်သ့ၣ်တဖၣ်န့ၣ်တအိၣ်ဘၣ်အဃိသတးဒီး တၢ်ကီတၢ်ခဲန့ၣ်အိၣ်ဝဲဒၣ်ကလုာ်ကလုာ်မ့ၢ်နီၤ. ဒီးလၢအလီၢ်ခံကတၢၢ်တထိဒီးကီၤလၤမါတဂၤအံၤဒီး ပကွၢ်စ့ၢ်ကီးနာ်က့န့ၣ် အဝဲတၢ်ကီတၢ်ခဲန့ၣ် အိၣ်က့ၤ အတၢ်ကီတၢ်ခဲအိၣ်ဒ်လဲၣ်န့ၣ် တၢတထံၣ်န့ၣ် အကဲဝဲဒၣ်လၢ အထိဝဲဒၣ်ဒီးကီၤလၤတဂၤအံၤနီၤ အဝဲအမ့ၢ်နၢၤဘၣ်ဆၣ်သနာ်က့န့ၣ် အတန့ၢ်ဘိးနးဘၣ်နီၤ. ဒီးတကးဘၣ်မဲာ်ညါန့ၣ် အမ့ၢ်နၢၤကီၤလၤတဂၤအံၤန့ၣ် ဘၣ်မနုၤဃိလဲၣ် ခီဖျိလၢ အဝဲအထံန့ၣ်တပှဲၤနီၤ အထံန့ၣ်တပှဲၤဘၣ်အဃိသတးဒီး အ hydration တဖၣ်ဘၣ်မ့ၢ်နီၤ ဒီးန့ၢ်ဘၣ်အဃိသတးန့ၣ်ဒီး အဝဲန့ၣ် ဘၣ်ဟ့ၣ်လီၤက့ၤဝဲဒၣ်စ့ဆူနီၤ ဘၣ်ဟ့ၣ်က့ၤဝဲတိၢ်မးတဝးလၢတၢ်ထိ တဘျီညါအဂီၢ်မ့ၢ်နီၤ. အဃိသတးန့ၣ်န့ၣ် ကွၢ်ထံထံနီၤ နီၢ်ကစၢ်န့ၣ် ဒီးအဝဲမ့ၢ်နၢၤနာ်က့န့ၣ် တန့ၢ်ဝဲဒၣ် တၢ်နီတမံၤလၢၤဘၣ်နီၤ န့ၢ်ဘိးနးဘၣ်အဃိသတးဒီး လၢတၢ်န့ၣ်အဃိန့ၣ် လၢ ပကွၢ်က့ၤတၢ်ထိသၢဘျီနီၤ တၢ်ကီတၢ်ခဲအိၣ်ဝဲသၢဘျီလၢာ်နီၤ. အဃိသတးန့ၣ်နီၤ ပကွၢ်လၢနီၢ်ကစၢ်စ့ၢ်ကီးနာ်က့ ပထံၣ်ဝဲလၢအကျဲးစၢးဝဲဂ့ၤကတၢၢ်နီၤ ဒီး အဝဲအတၢ်ရှုံးပူၤန့ၣ် ယပတြၢၤတခါနီၤ အဝဲဘၣ်မနုၤဃိလဲၣ် ပတြၢၤဒ်လဲၣ်န့ၣ် ကဲဝဲဒၣ်လၢအရှုံးန့ၣ် တမ့ၢ်လၢအရှုံးလၢပှၤထိအီၤရံးဖးဘျီဃီဘၣ်နီၤ ပှၤနီၣ်အီၤတန့ၢ်အီၤမ့ၢ်ခီပညီ အဝဲထိဝဲန့ၣ် ထိဝဲလၢပှဲၤဒၣ်သၢယိာ်သၢယိာ်နီၤ အဝဲ သၢယိာ်သၢယိာ်ပှဲၤပှဲၤအဃိသတးန့ၣ်ဒီး အဝဲရှုံးဝဲဒၣ်လၢအမးနီၤ လၢအခါန့ၣ်အဃိသတးန့ၣ်ဒီး ပကွၢ်ဒီးကၢ်ဂုာ်ကျဲးစၢးသပှၢ်လံ. Okay တၢ်လၢတၢ်ထိဒ်ပဒ်ပစံးတၢ်တလီၤနီၤ အရှုံးအိၣ်ဒီးနၢၤအိၣ်နၢၤအိၣ်ဒီးရှုံးအိၣ်လီၤနီၤ တၢ်လၢဝါလိဖံနံနီၤ အကဲဝဲဒၣ် ဝါ championship န့ၣ် အကဲဝဲဒၣ်သယုၢ်ဘှဲတဝီမ့ၢ်နီၤ. အဃိသတးန့ၣ်ဒီး ယတၢ်အဲၣ်ဒိးဟဲတဲက့ၤဒီပုၢ်ဝဲၢ်ကိးဒံနီၢ်ဂၤဒဲးနီၤ အရှုံးမ့ၢ်ဂ့ၤ အနၢၤမ့ၢ်ဂ့ၤနီၤ ပဘၣ်သးမံထွဲမ့ၢ်နီၤ ဘၣ်မနုၤဃိလဲၣ် တၢ်လၢတၢ်ထိဒ်ဒ်ပစံးမုၢ်ကီးလီၤ အရှုံးဒီးနၢၤ နၢၤဒီးရှုံးလီၤ. အဃိသတးန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် ဒ်သိးပမ့ၢ်ကွၢ်ကွၢ်တၢ်ဖိနီၤ ခါဆူညါခါဆူညါ ပကဟဲအဲၣ်ဒိးဟ့ၣ်ဂံၢ်ဟ့ၣ်ဘါထီၣ်က့ၤအီၤ ဒီးတကတီၢ်ဃီ ပဆၢမုၢ်လၢ်စ့ၢ်ကီးလၢပကစးန့ၢ်အဆိ ဒီးပကဃုန့ၢ်အဆိလၢအဘဲလဲၤလီၤသးတကဲးတကဲးဒ်မ့ၢ်နီၤ ဒီးပအဲၣ်ဒိးလီၢ်ခံတၢ ပအဲၣ်ဒိးတဲက့ၤပကၠီစိလ့အူနီၤ ဘၣ်မနုၤဃိလဲၣ်လၢ ကလဲၤထိတဘျီဘျီန့ၣ် ပကအိၣ်ဒီးတၢ် practice ပကအိၣ်ဒီးတၢ်ကၠီၤလိသး ပကအိၣ်ဒီးတၢ်မၤလိသး ဘၣ်ဃးလၢ weight မ့ၢ်ဂ့ၤနီၤ လၢအဝဲဒၣ် hydration မ့ၢ်ဂ့ၤန့ၣ် ပမ့ၢ်နၢၤ ပမ့ၢ်န့ၢ်ဟီဒီး တၢ်ဘှံးတၢ်တီၤသးလၢကစှၤတက့ၢ်မ့ၢ်နီၤ. အဃိသတးလၢခီဖျိလၢ တၢ်သ့ၣ်တဖၣ်အံၤ အတၢ်ဂ့ၢ်ကီအိၣ်အဃိသတးန့ၣ် ကဲဝဲဒၣ် တဘျီတဘျီပထံၣ်လၢပကၠီစိလ့အူန့ၣ် အဝဲဒၣ်ဘၣ်ရှုံးဝဲဒၣ်တဘျီတဘျီနီၤ. ဒီးတကးဘၣ်မဲာ်ညါန့ၣ်နီၤ အဝဲထိဝဲဒၣ်တဘျီဒီးတဘျီန့ၣ် ပသ့ၣ်ညါလၢပကၠီစိလ့အူထိတဘျီတဘျီန့ၣ်မ့ၢ်နီၤ အဝဲဒၣ်တၢ်ဆၢကတီၢ်ဒီးပတဲလၢအဝ့လါန့ၣ် အိၣ်ဝဲဒၣ်ရးမး အထိဒီးဒ့ဖိနၢ်ဘံၣ်န့ၣ် အဝ့လါအိၣ် ဖးယံာ်ဖိညါ ဒီလါညါနီၤ ဒီးခံမံၤမံၤအထိဒီးစ့စးစ့ၢ်ကီး အတၢ်ဆၢကတီၢ်အိၣ်ဖးယံာ်ညါ ဘၣ်ဆၣ်သနာ်က့လၢသတူၢ်ကလာ်နီၤ အဝဲအထိဒီးကီၤလၤတဂၤအံၤန့ၣ် က Russia တဂၤအံၤန့ၣ် အဝ့လါတအိၣ်ဘၣ်နၤဧၢ အဝ့လါတအိၣ်ဘၣ်အဃိသတးန့ၣ် ကဲဝဲဒၣ် ခီပညီဒ်လဲၣ် ပအိၣ်ကတဲာ်ကတီၤသးတပီညီတပီသ့ဘၣ်. အဃိသတးန့ၣ်ဒီး ကဲဝဲဒၣ်ကီတၢ်ခဲတဘျုးမံၤစ့ၢ်ကီးနီၤ တၢ်ကီတၢ်ခဲပိာ်ထွဲတၢ်ခံနီၤ. ဒီးဘၣ်မနုၤဃိလဲၣ် ယအဲၣ်ဒိးဟဲတဲကျၢၤဘၣ်က့ၤ ဟဲတဲပစံးန့ၢ်က့ၤဒီပုၢ်ဝဲၢ်သ့ၣ်တဖၣ်လၢပတၢ်ပဲာ်ထံနီၤဖးနီၤ. ပှၤတနီၤကျါကတဲဝဲလၢတကျိၤတကျံနီၤ ပှၤတနီၤကျါကဲဝဲလၢအိၣ်ထိတစ့နီၤ တနီၤကျါတဲဝဲဒၣ်လၢဒ်ဒ်န့ၣ်အိၣ်မ့ၢ်နီၤ. အဃိသတးန့ၣ်ဒီး ပအဲၣ်ဒိးတဲက့ၤလၢပုၢ်ဝဲၢ်ကိးဒံနီၢ်ဂၤဒဲးနီၤ ဒ်ပမ့ၢ်ပှၤကွၢ်တၢ်ဖိနီၤ ပမ့ၢ်ပဒုးသးအသိးဒီး တၢ်သ့ၣ်တဖၣ်အံၤပဘၣ်နၢ်ပၢၢ်က့ၤနီၤ. ဘၣ်မနုၤအဃိလဲၣ်န့ၣ် အိၣ်ဝဲဒၣ် တၢ်လၢပထံၣ်ထဲန့ၣ် အအၢတပၤတစ့ဘၣ် လၢအတၢ်ဂံၢ်စၢ်ဘါစၢ်တကပၤကပၤန့ၣ် တန့ၢ်ဘၣ်နီၤ. ပဘၣ်ကွၢ်စ့ၢ်ကီးအတၢ်ဂံၢ်ဆူၣ်က့ၤ အတၢ်ဂံၢ်စၢ်က့ၤ ဒီးအတၢ်ကီတၢ်ခဲက့ၤ အဃိသတးန့ၣ်နီၤ ကဲ ပထံၣ်ဘၣ်လၢအနီၢ်ကစၢ်ဒၣ်ကျဲးစၢးဝဲဒၣ် သၢဘျီနီၤ သၢဘျီလၢမ့ၢ်ဝဲဒၣ်ထိဝဲဒၣ် show သၢဘျီန့ၣ် ကျဲးစၢးဝဲဒၣ်လၢအဂ့ၤကတၢၢ်လၢအမ့ၢ်ဝဲဒၣ် show လၢအမၤအဃိသတးန့ၣ်နီၤ စံးဘျုးစံးဖှိၣ်ဘၣ်က့ၤနီၤ. ဒီးလၢခါဆူညါခါဆူညါန့ၣ်နီၤ ပဆၢမုၢ်လၢ်စ့ၢ်ကီးလၢအဝဲကနၢၤက့ၤ ဒီးလၢလီၢ်ခံကတၢၢ်တခါန့ၣ် ယအဲၣ်ဒိး ဒုးသ့ၣ်ညါဒီပုၢ်ဝဲၢ်ကိးဒံနီၢ်ဂၤဒဲးနီၤ အဝဲဒၣ်လၢ နီၤ ပှၤအဲၣ်ဒိးနီၤ ပမ့ၢ်ပဒုးသးသ့ၣ်တဖၣ်နီၤ ဟ့ၣ်ထီၣ်တၢ်အဆၢဒီးဟ့ၣ်တၢ်တၢ်ထံၣ်နီၤ လၢကဒုးထိဝဲဒၣ် ပကၠီၣ်စၢလ့အူဒီး အဝဲဒၣ် စံးဘျဲးတဘျီယဲမးနီၤ မ့ၢ်ဃ့ထီၣ်ဝဲလၢ CEO နီၤ လၢ Chatri အအိၣ်န့ၣ် အဃိသတးတၢ်ဂ့ၢ်ဟီဒီး ကဲထီၣ်တကဲထီၣ်ဟီဒီး ပတသ့ၣ်ညါဘၣ်နီၤ. ဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢ ပှၤလီၤလၢ Facebook Live န့ၣ် တဘျုးဂၤဒံး အဃိသတးန့ၣ်နီၤ တၢ်လၢပကၠီၣ်စၢလ့အူဒီးအဝဲဒၣ် စံးဘျဲးမ့ၢ်ထိဒီး ပှၤကွၢ်ဂ့ၤနီၤဝဲန့ၣ် ကွၢ်ဂ့ၤ အကဲဝဲဒၣ် စံးဘျဲးစ့ၢ်ကီးနာ်က့န့ၣ် စးထီၣ်လၢအစ့ဝါ လူၤဖံနံ အကဲစ့စးယါဝံၤအလီၢ်ခံန့ၣ် အဝဲန့ၣ်က show စဲးတဲဝဲသၢဘျီက့လံ ဒီးပကွၢ်ဒၣ်က့ၤပကၠီၣ်စၢလ့အူန့ၣ်က show စဲးတဲသၢဘျီက့လံ ဒီး အါန့ၢ်အန့ၣ်စ့ၢ်ကီးန့ၣ် ပကွၢ်ဒၣ်က့ၤပှၤခံဂၤန့ၣ် မ့ၢ်စ့ၢ်ကီးပှၤကညီဖိဒ်သိးသိးတဂၤ ဒီးပှၤကညီဖိလၢကီၢ်ပူၤတဂၤ နာ်က့ဒ်လဲၣ်ဒ်လဲၣ်န့ၣ် အ show ဒီးအနၢၤဒီး အနၢၤကဘၣ်အိၣ်တဂၤထီၣ်ပှၤကညီဖိကျါန့ၣ် OK နီၤ ဒ်လဲၣ်လၢအမ့ၢ်ကဲထီၣ်မူနီၢ်ဒီး ပကလဲၤဟ့ၣ်ဂံၢ်ဟ့ၣ်ဘါဒီးပက share သကိးနီၤ ဒီးသုကအိၣ်ဖျဲၣ်တပၤတပၤလၢဒုးကွၢ်လၢဒီပုၢ်ဝဲၢ်သ့ၣ်တဖၣ်အဂီၢ်လီၤနီၤ. OK တဟါညါဒီးထံၣ်လိာ်သးပှဲၤနီၤ တၢ်ဘျုး ဟါလၢဂ့ၤ အိၣ်ဆူၣ်အိၣ်ချ့ မ်ယွၤဆိၣ်ဂ့ၤ.